ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါနိၣ်ဝ့ဘၢၣ်ထီၣ် 29 သီနီၤ 2023 နံၣ်န့ၣ် ထံၣ်လိာ်သးယဝဲ ကညီတၢ်ကစီၣ်န့ၣ်လီၤ. တနံၤညါအံၤ ယကတဲပၠးဘၣ်တၢ်ကစီၣ်လၢ ပဝဲဒၣ်ဝီကီၢ်ဆၣ်အကိးနီၤ ပကိကီၢ်ဒိၣ်ဝီကီၢ်ဆၣ်န့ၣ် မ့ၢ်ဝဲလၢသုးက့သၢလီၢ်ကဝီၤန့ၣ်ဘၣ်ဒီး တၢ်ထီၣ်သ့ဝဲဒုးသုးမီၤစိရိၤအသုးကလၢၤတဖျၢၣ်နီၤ တၢ်ကစီၣ်ပာ်ဖျါတခါဒီးလၢအဝဲဒၣ်ယိၤဒိၣ်ကီၢ်စဲၣ်တၢ်ကစီၣ်ခံဘၣ်နီၤ ယိၤဒိၣ်ကီၢ်စဲၣ်အဝဲတဘၣ်န့ၣ် တၢ်ထီၣ်ခးဝဲဒၣ်သုးမီၤစိရိၤသ့န့ၢ်ဝဲသုးစခါတဖျၢၣ်နီၤ ဒီးအဝဲတခါန့ၣ် တလိၣ်သ့ဘၣ်နီၤ ဒ်သုးမီၤစိရိၤန့ၣ် ဟဲပာ်လီၤဒီးဝဲတၢ်စုကဝဲၤအသုးရ့ၣ်ဒီတရ့ၣ်ဒီးနီၤ တၢ်ကစီၣ်ဖဲန့ၣ်တခါနီၤ လီၤတၢ်ကစီၣ်န့ၣ် မုၢ်လၢလီၤစ့ၣ်ဝံၤစါတၢ်ကစီၣ် သ့ၣ်တဖၣ်ညါအါယၤပာ်ယၤလီၤနီၤ ဒီး လၢဆီကီၢ်စဲၣ်နီၤ သ့န့ၢ်ဒီးဝ့ၢ်တဖျၢၣ်နီၤ ဆီန့ၣ်ခဲလၢာ် သ့န့ၢ်ဝ့ၢ်ခိၣ်န့ၣ် ဝ့ၢ်န့ၣ်အိၣ်ဝဲဒၣ် နွံဖျၢၣ်လံနီၤ ဆိကမိၣ်ဆံးန့ၣ်တသ့ဘၣ်နီၤ ပှၤဝဲန့ၣ် ပှၤမၤတၢ်ဃူ ပှၤဃူပှၤဖိးဘၣ်နီၤ တမ့ၢ်အိၣ်ခံဖုသၢဖုခံဒုသၢဒုဘၣ်န့ၣ် မၤသကိးဝဲန့ၣ် အတၢ်မၤလဲၤလီၤနီၤ အဝဲတၢ်ကစီၣ်န့ၣ်ခါန့ၣ် အဝဲအိၣ်ပတုာ်သးဒီးဝဲဒၣ်ကခ့ၣ်နီၤ ကခ့ၣ်ဒီးဝဲဒၣ်ကညီမး မ့ၢ်တဲမးနီၤ ဒီးကတဲဆိလၢဝဲဒၣ် ပတဲပကိနီၤ တကဲပကိကီၢ်ဒိၣ်နီၤ ဖဲဝီကီၢ်ဆၣ်အကိပူၤနီၤ ဒုၣ်ဒါသုးမီၤစိရိၤ အစုဒုၣ်တီၤဖီလာ်မ့ၢ်ဝဲဒၣ်လၢ သယဲသမ့ၣ်တၢ် သယဲသမ့ၣ်အဝဲဒၣ်သဝီနီၤ ဒုၣ်ဒါသုးမီၤစိရိၤဖဲန့ၣ် အသုးပလံၤစခါအိၣ်တတီၤနီၤ ပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ်ဒီး PDF သုးပာ်ဖှိၣ်သ့ၣ်တဖၣ်လဲၤနုာ်လီၤ ဒုးဝဲဒၣ်ဒီးနီၤ အတၢ်သံဝဲဒၣ် စခါမူမး အသုးခိၣ်ဒိၣ်တဂၤဒီး အဝဲဒၣ် အပှၤသုးဖိခဲလၢာ်န့ၣ် သံဝဲဒၣ်ခွံဂၤနီၤ အိၣ်ဝဲဒၣ်န့ၣ် တၢ်ပၢဆှၢကရူၢ်ကရၢပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤန့ၣ် ဒုၣ်ဒါသုးမီၤစိရိၤဒီးအဝဲဒၣ်အသုးပလံၤမး ပာ်ဖှိၣ်လိၣ်အသးန့ၣ် အိၣ်ဝဲဆ့ၣ်နီၤဝဲဒၣ်အတဲသုးကလၢၤတၢ်တတီၤန့ၣ် အနီၣ်ဂံၢ်နီၣ်ဒွးအိၣ်ဒီးပှၤ 50 ဃၣ်ဃၣ်နီၤ ကိးဝဲလၢသယဲသမ့ၣ်နီၤ ဒုၣ်ဒါသုးမီၤစိရိၤအယဲစခါမး ဖဲလါနိၣ်ဝ့ဘၢၣ် 27 သီ ဖဲဂီၤခီ 5 နၣ်ရံၣ်အဆၢကတီၢ်န့ၣ် ပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ် PDF ဒီးသုးပာ်ဖှိၣ်သ့ၣ်တဖၣ်န့ၣ် လဲၤနုာ်လီၤခးဝဲဒၣ်ဒီးကျိဒိၣ်ကျိဖိအါဂီၢ်န့ၣ် လဲၤနုာ်လီၤခးဝဲဒၣ်န့ၣ်လီၤနီၤ. လဲၤနုာ်လီၤခးဝဲဒၣ်အဃိဒီး ဒုၣ်ဒါသုးမီၤစိရိၤအသုးကလၢၤန့ၣ်ဒီးသ့န့ၢ်ဝဲဒၣ်နီၤ ဒုၣ်ဒါသုးမီၤစိရိၤတပၤန့ၣ် သံဝဲဒၣ် အဝဲဒၣ်အပှၤသုးဖိသံဝဲသၢဂၤနီၤ ဒီးစခါမူန့ၣ်သံဝဲဒၣ်တဂၤနီၤ ဒီးယဲန့ၣ်သၢဂၤနီၤ ဒီးအဝဲဒၣ်ပျူစောထီးန့ၣ်တဂၤနီၤ ဒီးအဝဲဒၣ်သဝီသးပှၢ်နီၤ ကဝီၤဒ့ခိၣ်တဂၤ သံဝဲဒၣ်န့ၣ်နီၤ ပှၤသ့န့ၢ်ဝဲတၢ်စုကဝဲၤကျိန့ၣ် အိၣ်ဒီးလွံၢ်ခိၣ်နီၤ KNLA PDF သုးပာ်ဖှိၣ်သ့ၣ်တဖၣ်တကပၤဒီး အပှၤသုးဖိလုၢ်ထီၣ်သးလၢထံ လုၢ်ထီၣ်သးလၢထံကီၢ်ပှၤကလုာ်ဂီၢ်အိၣ်ဝဲဒၣ်တဂၤစ့ၢ်ကီးန့ၣ်နီၤ ပှၤဘၣ်မူဘၣ်ဒါတဂၤန့ၣ် ပာ်ပနီၣ်ဝဲဒၣ်န့ၣ်လီၤနီၤ. သယဲသမ့ၣ် ဒုၣ်ဒါသုးမီၤစိရိၤအသုးကလၢၤအံၤနီၤ အဝဲဒၣ်ပှၤလီၤဘၣ်ဝဲဒၣ်မူဒါဖဲန့ၣ် သုးခိၣ်တဂၤန့ၣ် အဝဲဒၣ် ကၤထီၣ်ဝဲဒၣ်ဆ့ကၤ ပှၤသဝီဖိဆ့ကၤမးနီၤ စံၣ်ထီၣ်ဝဲဒၣ်န့ၣ်လီၤနီၤ. စခါမူန့ၣ် စံၣ်ထီၣ်ဝဲဒၣ်ဒီးပှၤခးဒၣ်ဝဲဒၣ်ပှၤသံဝဲမးနီၤ. တဲဝဲဒၣ် သယဲသမ့ၣ် အဝဲဒၣ်ဒုၣ်ဒါသုးမီၤစိရိၤအပလံၤစခါန့ၣ် ပှၤလဲၤနုာ်လီၤခးဝဲဒၣ်န့ၣ်နီၤ ခးလီၤခးန့ၣ်န့ၣ်နီၤ ပှၤသ့တၢ်ဖိန့ၣ်န့ၣ် ဘၣ်ဆၣ်သနာ်က့န့ၣ် ပှၤဒွဲၣ်အူဝဲဒၣ်တချုးဘၣ်နီၤ. ခီဖျိယလဲၣ်န့ၣ် ခီဖျိလၢဒုၣ်ဒါသုးမီၤစိရိၤန့ၣ် အိၣ်ဝဲဖဲအပူၤတံၢ်ဖဲန့ၣ်သ့ၣ်တဖၣ်မ့ၢ်ဝဲဒၣ်ကိးဝဲဒၣ်လၢ မံၣ်ကၠိဒီးလဲၣ်ပၣ်ဒီးအညါဆူၣ်သဝီသ့ၣ်တဖၣ်န့ၣ် ဒုၣ်ဒါသုးမီၤအိၣ်ဆီလီၤသးဖဲတၢ်လီၢ်တဖၣ်နီၤ ခးဆၢဝဲဒၣ်ကျိဖးဒိၣ်အါအါဂီၢ်အဃိန့ၣ်ဒီး အဝဲဒၣ်ပှၤဒွဲၣ်အူဝဲတချုးဘၣ်ဒီးပှၤဂုၤဝဲလီၢ်ခံန့ၣ် သ့ၣ်ညါဘၣ်န့ၣ်လီၤနီၤ. ဒ်န့ၣ်အသိးလၢဝီကီၢ်ဆၣ်တကပၤနာ်က့ ဒုၣ်ဒါသုးမီၤစိရိၤဖဲ စံတီတိၤနီၤ စံတီတိၤမုၢ်နုာ်တကပၤနီၤ ဖဲရွှေကျင်အဝ့ၢ် အဝဲဒၣ် ကွၢ်စ့ၣ်နီၤ ကွၢ်စ့ၣ်သဝီ ဒုၣ်ဒါသုးမီၤစိရိၤအိၣ်ဆီလီၤသးမ့ၢ်လၢ ခမရ 598 နီၤ ဒုၣ်ဒါသုးကလၢၤတၢ်တတီၤန့ၣ် ပဝဲဒၣ် KNLA PDF သုးပာ်ဖှိၣ်သ့ၣ်တဖၣ် ဖဲလါနိၣ်ဝ့ဘၢၣ် 27 သီ ဂီၤခီ 5 နၣ်ရံၣ်အဆၢကတီၢ်န့ၣ် လဲၤနုာ်လီၤခးဝဲတဘျီဃီန့ၣ် တၢ်ဒုးကဲထီၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤ. ဘၣ်ဆၣ်သနာ်က့ တၢ်ဒုးလၢအသေးစိတ်အီၤန့ၣ် တၢ်တသ့ၣ်ညါဝဲနီတမံၤဒံးဘၣ်နီၤ. မ့ၢ်အတၢ်သံတၢ်ဘၣ်ဒိဘၣ်ထံးသ့န့ၢ်တၢ်စုကဝဲၤန့ၣ် တအိၣ်ဘၣ်တသ့ၣ်ညါဘၣ်နီၤ. တဲဝဲဒၣ်ခဲအံၤအီၤန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်အံၤန့ၣ် အစုဒုၣ်စုတီၤမ့ၢ်လၢသယဲသမ့ၣ်သဝီ ယဲစခါတၢ်လီၢ်တတီၤနီၤ ဖဲပှၤသ့ဝဲဝံၤအလီၢ်ခံ ဖဲဝီကီၢ်ဆၣ်အကိပူၤနီၤ ဖဲယၤ အဝဲဒၣ် အကိပူၤသ့ၣ်တဖၣ်မးနီၤ ဒုၣ်ဒါသုးမီၤစိရိၤန့ၣ် လၢမုၢ်နၤခီန့ၣ် တပျဲဟးထီၣ်ဘၣ်ပှၤကညီဘၣ်နီၤ ထုးဝဲဒၣ်ကလုၢ်ပှၤတဘၣ်ဟးထီၣ်လၢမုၢ်နၤခီဘၣ်ကန့ၣ်အဃိန့ၣ် အဝဲဒၣ်သဝီတဖျၢၣ်န့ၣ် အဝဲဒၣ်ဃ့ဝဲဒၣ်ပျူစောထီးအဂံၢ်အဘါမးနီၤ အဝဲဒၣ်ဃ့မၤအါထီၣ်ဘၣ်ပျူစောထီးသဝီတဖျၢၣ်န့ၣ် ပှၤဂၤ 30 35 န့ၣ်အဃိန့ၣ် ခဲအံၤန့ၣ် သဝီ ကမျၢၢ်ထံဖိသ့ၣ်တဖၣ်န့ၣ် အတၢ်ဘၣ်ပျံၤဘၣ်ဖုးတၢ်အိၣ်ဝဲဒၣ်န့ၣ် ပသ့ၣ်ညါဘၣ်ဝဲဒၣ်န့ၣ်လီၤနီၤ. အဝဲန့ၣ်မ့ၢ်ဝဲဒၣ်လၢဝဲဒၣ်ကီၢ်သူလ့ၤပၢပြးလီၢ်ကဝီၤတၢ်ကစီၣ်ဖုၣ်ဖုၣ်ကိးတဘိနီၤ. တၢ်ကစီၣ်ဒီးပတဲတဲဒၣ်ယိၤဒိၣ်တၢ်ကစီၣ်ဘျီ ဝဲဒၣ်ကီၢ်သူလ့ၤပၢပြးလီၢ်ကဝီၤန့ၣ် တၢ်ကစီၣ်အိၣ်ယံၤမးနီၤ. အကစီၣ်အိၣ်အဃိန့ၣ် ယဝဲဒၣ်ယတဲဃုာ်မးနီၤ. ယတဲဃုာ်ဒီးယတဲဆိကတၢၢ်လီၤမးနီၤ ယဦးစားပေးတဲဆိကတၢၢ်လီၤနီၤ. ဒီးကတဲဘၣ်ဘၣ်ဒီးလၢသုးက့ယိၤဒိၣ်ကီၢ်စဲၣ်နီၤ တၢ်လၢယိၤဒိၣ်ကီၢ်စဲၣ်ထီၣ်သ့န့ၢ်ဝဲဒုၣ်ဒါသုးမီၤစိရိၤအသုးစခါတၢ်လီၢ်တတီၤနီၤ. ယိၤဒိၣ်ကီၢ်စဲၣ်နီၤ လၢကလံၤစိးတကပၤန့ၣ် မ့ၢ်ဝဲဒၣ် ခမရ 579 နီၤ အသုးရ့ၣ်ခိၣ်တဂၤနီၤ ဒီးအသုးရ့ၣ်ခိၣ်ခံတဂၤ ပှၤခးသံဝဲဝံၤနီၤ မ့ၢ်ဒၣ်လၢ ခလရ 96 အဝဲဒၣ် အသုးရ့ၣ်ခိၣ်ဃီန့ၣ် ပှၤဖီၣ်သမူန့ၢ်ဝဲတၢ်ကစီၣ်ပာ်ဖျါနီၤ. ဖဲကိညါဝ့ၢ်ဒီး ဒုၣ်ဒါသုးမီၤစိရိၤအသုးကလၢၤ ကၠီၣ်မဲ စစ်ဆင်ရေး တၢ်လီၢ်တတီၤမး တၢ်သမံသမိးတြဲၤတတီၤန့ၣ် တၢ်လဲၤနုာ်ခးဝဲဒၣ်ဒီး ဒုၣ်ဒါသုးမီၤစိရိၤသံဝဲဒၣ်ဃုဂၤနီၤ. တဲဝဲဒၣ်အကၠိၣ်သ့ၣ်တဖၣ်န့ၣ် ပှၤထံၣ်ဝဲဒၣ်ဒီး ပှၤသ့န့ၢ်ဝဲဒၣ်စုကဝဲၤကျိန့ၣ် ဃိးခိၣ်နီၤ. ဒီးဒုၣ်ဒါသုးမီၤစိရိၤအသုးကလၢၤန့ၣ် ခဲလၢာ်န့ၣ် ပှၤသ့န့ၢ်ဝဲ 180 လံန့ၣ်လီၤနီၤ. လၢ ND ဘၣ်နီၤ သ့ဝဲဒၣ် 180 နီၤ. ယိၤဒိၣ်ကီၢ်စဲၣ်နီၤ ဖဲ ခမရ 579 နီၤ အဝဲဒၣ်ဒုၣ်ဒါ အဝဲဒၣ်အသုးရ့ၣ်ခိၣ် ဒုမူမူကၠံနီၤ တဂၤန့ၣ် ND အဝဲဒၣ်ခးသံဝဲဝံၤဒီးနီၤ မ့မ့ၢ်လၢ ခလရ 96 အတၢ်ညံမူ အသုးရ့ၣ်ခိၣ်နီၤ သုးရ့ၣ်ခိၣ်ခံနီၤ တၢ်တဂၤန့ၣ်ဒီး အဖီၣ်သမူန့ၢ်ဝဲဒၣ်န့ၣ် ND ထုးထီၣ်လီၤဝဲတၢ်ကစီၣ်ဒီးနီၤ ပှၤမူဘၣ်ဒါလၢတၢ်ပှၤကတိၤတၢ်ပၢလၢ လံာ်ကၠၣ်ဝ့စံးဝဲဒၣ်န့ၣ်လီၤနီၤ. ဖဲလါနိၣ်ဝ့ဘၢၣ် 27 သီနီၤ ND အဝဲဒၣ်သုးပာ်ဖှိၣ်သ့ၣ်တဖၣ်န့ၣ်နီၤ ဖဲကၠီၣ်မဲဒီးနီၤ လါၡိအဘၢၣ်စၢၤ တၢ်စ့ဒံးနီၤ High Point တၢ်လီၢ်တတီၤန့ၣ် ပှၤသ့ဝဲန့ၢ်ဝဲဝံၤလီၢ်ခံန့ၣ် ဖဲ အဝဲဒၣ်ကၣ် ဝဲဒၣ်ကိးဂၤမးနီၤ ကိးဂၤကိၣ်ယါတၢ်စခါ အသုးကလၢၤတခါနီၤ ဒီးကၠီၣ်မဲ စစ်ဆင်ရေး တၢ်လီၢ်တတီၤ တၢ်ထီၣ်သ့န့ၢ်ဝဲန့ၣ်လီၤနီၤ. ဖဲလါနိၣ်ဝ့ဘၢၣ် 27 သီ မုၢ်ဟါလီၤဆၢကတီၢ်ဖဲ ယိၤဒိၣ်ကီၢ်စဲၣ်ကလံၤစိး သိၣ်မှံၤသုးပာ်ဖှိၣ်သ့ၣ်တဖၣ်ဒီး ဒုၣ်ဒါသုးမီၤ အတၢ်ထီၣ်သ့ဝဲ ဒုၣ်ဒါသုးမီၤစိရိၤအသုးကလၢၤခဲလၢာ်န့ၣ် ပာ်ဖှိၣ်ဝဲန့ၣ် အိၣ်ဝဲဒၣ် 180 လံန့ၣ်လီၤနီၤ. ပမ့ၢ်လၢ ND တပၤသ့န့ၢ်ဝဲ 180 န့ၣ် ပမ့ၢ်လၢ TNLA န့ၣ် သ့ဝဲဒၣ်န့ၣ် 40 ဘျဲၣ်ထီၣ်လၢ 50 ဒီး 50 ဒီး 180 န့ၣ် ဘၣ်အိၣ်ဝဲ 230 န့ၣ်မး နာ်က့အပာ်ဖျါန့ၣ် 225 ဖျၢၣ် 228 ဖျၢၣ်လံနီၤ န့ၣ်လံန့ၣ်လံလီၤ. ဒီးဖဲလါနိၣ်ဝ့ဘၢၣ် 27 သီ မုၢ်ဟါလီၤ 4 နၣ်ရံၣ်အဆၢကတီၢ် ND ကိးဂၤ ကီၢ်ရ့ၣ်နီၤ ဖဲတၢ်ဘံၣ်တၢ်ဘၢ အသုးကရၢသ့ၣ်တဖၣ်န့ၣ် ဖဲကိးဂၤလၢ အဝဲဒၣ် ရှင်းဝနီၤ လီၢ်ကဝီၤန့ၣ် ကိၣ်ယါရှင်းကိုင်း ဒုၣ်ဒါသုးမီၤစိရိၤသုးကလၢၤတၢ်လီၢ်တတီၤန့ၣ် ပှၤထီၣ်သ့န့ၢ်ဝဲဝံၤခဲလၢာ်လံန့ၣ်ဒီး ထုးထီၣ်ပာ်ဖျါဝဲတၢ်ကစီၣ်န့ၣ်လီၤနီၤ. ပှၤထုးထီၣ် အဝဲဒၣ်ပှၤထီၣ်သ့ဝဲဒုၣ်ဒါသုးမီၤစိရိၤသုးကလၢၤတၢ်တတီၤန့ၣ် ဒုၣ်ဒါသုးမီၤစိရိၤသံဝဲဒၣ်ဃုဂၤနီၤ. ပှၤသ့န့ၢ်ဝဲတၢ်စုကဝဲၤန့ၣ် ကျိန့ၣ် ဃိးခိၣ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တကးဒံးဘၣ်လၢ ရှင်းရှမ်း လီၢ်ကဝီၤဒီး ထါရွှ့ထါသုးတရၣ် ရှော့ပၣ်နီၤ တၢ်လီၢ်သ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤန့ၣ် စံၣ်ထီၣ်ဝဲဒၣ်နီၤ စကခ 16 စုဒုစုတီၤဖီလာ်မ့ၢ်လၢ ခလရ 69 နီၤ သ့ၣ်နံၣ် အသုးရ့ၣ်ခိၣ်ခံတဂၤန့ၣ်နီၤ ပှၤဖီၣ်သမူန့ၢ်ဝဲအီၤန့ၣ်လီၤနီၤ. အဝဲဒၣ်တၢ်ကစီၣ်န့ၣ် မ့ၢ်ဝဲဒၣ်လၢ ND ပှၤကတိၤတၢ်ပၢလၢ အံလံကၠၣ်ဝ့နီၤ ထုးထီၣ်လီၤဝဲတၢ်ကစီၣ်န့ၣ်လီၤနီၤ. ဒီးဒ်န့ၣ်အသိးတဒၣ် ဖဲလါနိၣ်ဝ့ဘၢၣ် 27 သီ မုၢ်ဟါလီၤ 3 နၣ်ရံၣ် 19 မံးနံးအဆၢကတီၢ်နီၤ ND ဒီး TNLA သုးပာ်ဖှိၣ်သ့ၣ်တဖၣ် ပာ်ဖှိၣ်မၤသကိးဝဲဒၣ်န့ၣ် လဲၤခးဝဲဒၣ်ဒုၣ်ဒါသုးမီၤစိရိၤအိၣ်ဆီလီၤဖဲ ကၠီၣ်မဲ စစ်ဆင်ရေး တုၤနီၤ လဲၤခးဝဲဒီး drone အိၣ်ဝဲဒၣ်န့ၣ်နီၤ မ့ၢ်ဝဲဒၣ်ဒုၣ်ဒါသုးမီၤစိရိၤန့ၣ် အသုးကျိၤဟဲထီၣ်ဝဲဒၣ်ဃီ ဖဲမုၢ်ဟါလီၤ 5 နၣ်ရံၣ် 20 မံးနံးအဆၢကတီၢ်န့ၣ် ပလဲၤခးဝဲဒၣ်န့ၣ် တၢ် စစ်ဆင်ရေး က့ၤတတီၤဒီးအသုးကျိၤန့ၣ် ပလဲၤထီၣ်ခးဝဲဒၣ်ဒီး ပသ့န့ၢ်ဝဲဒၣ် တၢ်သမံသမိးတြဲၤတတီၤန့ၣ်လီၤနီၤ. တၢ်ဒုးအဝဲန့ၣ် ဒုၣ်ဒါသုးမီၤစိရိၤတကပၤန့ၣ် မ့ၢ်ဝဲဒၣ်လၢ ခမရ 579 နီၤ မိုင်းဆတ် အသုးရ့ၣ်ခိၣ်ခံတဂၤန့ၣ် တၢ်ဘၣ်ခးသံအီၤဖဲန့ၣ်နီၤ သ့ၣ်ညါဘၣ်န့ၣ်လီၤနီၤ. မ့ၢ်ဒုးလၢဝဲဒၣ်ယိၤဒိၣ်ကီၢ်စဲၣ်ထီၣ်သ့ဝဲစခါဒီးခံဖျၢၣ် ပာ်ဖှိၣ်ခဲလၢာ်ဝဲဒၣ် 180 ND တပၤနီၤ ဒီးလၢ အဝဲဒၣ် TNLA န့ၣ် ပာ်ဖှိၣ်န့ၣ် ကအိၣ်ဝဲဒၣ် 220 ဘျဲၣ်မးန့ၣ် ပတဲနီၤ. တဘျီယကတဲဘၣ်ဝဲဒၣ်လၢ ဒုၣ်ဒါသုးမီၤစိရိၤ ဟဲပာ်လီၤဒီးတၢ်စုကဝဲၤ သုးရ့ၣ်ဒီရ့ၣ်နီၤ တၢ်ကစီၣ်လၢအမုာ်လီၤနီၤ. ဖဲလီၢ်ကၢ်နီၤ လီၢ်ကၢ်လီၢ်ကဝီၤန့ၣ်မး အဝဲဒၣ် ဒကစ န့ၣ် အဝဲဒၣ် ဒေသကွပ်ကဲ အဝဲဒၣ် စစ်ဌာနချုပ် နီၤ အစုဒုစုတီၤမ့ၢ်လၢ ကိၣ်ကၠါဝ့ၢ် ဒုၣ်ဒါသုးမီၤစိရိၤအိၣ်ဆီလီၤအသးန့ၣ် မ့ၢ်ဝဲလၢခီၣ်သုးရ့ၣ် 125 အသုးရ့ၣ်ဒီတရ့ၣ်န့ၣ် အဝဲဒၣ် ယူၢ်ထီၣ်ဝဲဒၣ်နီၣ်တယၢ်အဝါဘျီ ဟဲပာ်လီၤဝဲတၢ်စုကဝဲၤနီၤ. ဒီးပှၤသုးဖိအနီၣ်ဂံၢ်နီၣ်ဒွးဒီးကျိချံ ပှၤသၣ်လၢပှၤသ့န့ၢ်ဝဲသ့ၣ်တဖၣ်န့ၣ် ဆံးအါန့ၣ် အဝဲဒၣ်ပှၤ ခါဆူမဲာ်ညါ ပှၤကထုးထီၣ်လီၤဝဲတၢ်ကစီၣ်မးနီၤ. ခါန့ၣ် တဲဝဲလၢပှၤဟဲတၢ်ပာ်လီၤတၢ်စုကဝဲၤနီၤ တၢ်ကစီၣ်ပာ်ဖျါနီၤ. ယိၤဒိၣ်ကီၢ်စဲၣ်ကလံၤစိးဖဲလီၢ်ကၢ် ဒုၣ်ဒါသုးမီၤစိရိၤအတၢ် ဒေသကွပ်ကဲမှုစစ်ဌာနချုပ် မးနီၤ လီၢ်ကၢ်လီၢ်ကဝီၤ ဒကစ နီၤ အစုဒုစုတီၤမ့ၢ်လၢ ကိၣ်ကၠါမြို့ ဒုၣ်ဒါသုးမီၤစိရိၤအိၣ်ဆီလီၤအသးမ့ၢ်လၢ ခလရ ခီၣ်သုးရ့ၣ် 125 အသုးရ့ၣ်ဒီတရ့ၣ်န့ၣ် ဟဲစိာ်ဝဲဒၣ် ယူၢ်ထီၣ်ဝဲဒၣ်နီၣ်တယၢ်အဝါဒီး ဟဲနုာ်လီၤဝဲဒၣ် ဟဲမၤဝဲ ပာ်လီၤဝဲတၢ်စုကဝဲၤနီၤ. NND ပှၤကတိၤတၢ်ဖဲလံာ်ကၠၣ်ဝ့ စံးဝဲဒၣ်န့ၣ်လီၤ. ဖဲတနံၤညါ မဟါတနံၤညါ လါနိၣ်ဝ့ဘၢၣ် 28 သီအနံၤနီၤ ဒုၣ်ဒါသုးမီၤစိရိၤအသုးရ့ၣ်ဒီတရ့ၣ်န့ၣ် ထီထီၣ် ယူၢ်ထီၣ်ဝဲနီၣ်တယၢ်ဝါဘျီန့ၣ် ဟဲပာ်လီၤဝဲတၢ်စုကဝဲၤအိၣ်ဝဲဒၣ်န့ၣ် ဒုၣ်ဒါသုးမီၤစိရိၤအသုးအဂံၢ်ဘါနီၣ်ဂံၢ်နီၣ်ဒွးနီၤ, ဒီးပှၤန့ၢ်ဝဲဒၣ်တၢ်စုကဝဲၤသ့ၣ်တဖၣ်န့ၣ်ဒီး တၢ်ဒုးတၢ်အိၣ်သးအသေးစိတ်သ့ၣ်တဖၣ်န့ၣ် ဘၣ်လၢပှၤ အဝဲဒၣ် စိစစ် န့ၣ် ပှၤသမံသမိးဝဲဘၣ်ဖဲန့ၣ် NDAA ပှၤကတိၤတၢ်ပၢ လံာ်ကၠဲဝဲတဂၤထုးထီၣ်လီၤဝဲဒၣ်ကစီၣ်န့ၣ်လီၤနီၤ. ကဝဲဒၣ်ခဲအံၤန့ၣ်ဒီး သုးရ့ၣ်သ့ၣ်တဖၣ်န့ၣ် ဖဲယိၤဒိၣ်ကီၢ်စဲၣ်ကလံၤစိးမး သုးရ့ၣ်ဒီတရ့ၣ်ဒီတရ့ၣ်ဟဲပာ်လီၤတၢ်စုကဝဲၤန့ၣ် အိၣ်ဝဲဒၣ်ခံရ့ၣ်တခါမးနီၤ လၢအပူၤတ့ၢ်ကွံာ်န့ၣ် ဟဲပာ်လီၤဝဲဒၣ်စုကဝဲၤသုးရ့ၣ်တရ့ၣ်လံမးနီၤ ပူၤကွံာ်ပသ့ၣ်ညါဘၣ်န့ၣ်နီၤ ပတဲပၠးဘၣ်န့ၣ် ဖဲလါနိၣ်ဝ့ဘၢၣ် 12 သီန့ၣ် မ့ၢ်ဝဲဒၣ်လၢ အဝဲဒၣ်အသုးရ့ၣ်တရ့ၣ်န့ၣ် အဝဲဒၣ် 129 နီၤ, အသုးရ့ၣ်နီၣ်ဂံၢ် 129 ဒီတရ့ၣ်န့ၣ် မ့ၢ်ဝဲလၢခီၣ်သုးရ့ၣ်လီၤမးနီၤ ဟဲပာ်လီၤတၢ်စုကဝဲၤန့ၣ် အိၣ်ဝဲ 126 ဂၤ, ဒီးအဟံၣ်ဖိဃီဖိန့ၣ် 134 ဂၤ, ပာ်ဖှိၣ်ခဲလၢာ်န့ၣ် အိၣ်ဝဲဒၣ် 262 ဂၤန့ၣ် အဟဲပာ်လီၤဝဲတၢ်စုကဝဲၤလံန့ၣ် သ့ၣ်ညါဘၣ်န့ၣ်လီၤ. ပှၤလၢဟဲပာ်လီၤတၢ်စုကဝဲၤလံန့ၣ် ဖဲန့ၣ်အခါန့ၣ် ပှၤဟ့ၣ်လီၤဝဲအခိၣ်ဖးမးနီၤ, တဂၤန့ၣ်ဟ့ၣ်လီၤဝဲဒၣ်လၢ စ့ပယီၤန့ၣ် 15 ကလီၤနီၤ, မ့မ့ၢ်လၢ အဝဲဒၣ် အဟံၣ်ဖိဃီဖိမး တဂၤန့ၣ် ဟ့ၣ်ဝဲလၢစ့ပယီၤန့ၣ် 1 ကလီၤနီၤ, ပှၤဟ့ၣ်ဝဲကျဲးစရ့းဘျီန့ၣ် ပှၤဟ့ၣ် ပှၤဆှၢက့ၤဝဲလီၤမးနီၤ, ပှၤတမၤနီတပူၤဘၣ်, ပှၤသ့ကျိၣ်သ့ဝါမနုၤဘျီဒီး အဝဲသ့ၣ်န့ၣ် ပှၤဆှၢက့ၤဝဲလၢတဘၣ်သးက့ၤတၢ်လီၢ်န့ၣ် ပှၤဆှၢက့ၤဝဲခဲလၢာ်န့ၣ်လီၤနီၤ. အဝဲန့ၣ်တၢ်ကစီၣ်တခါန့ၣ် ပပာ်ဖျါဝဲဒီးတဲပၠးဘၣ်ဝံၤလံနီၤ, ဒီးကစဲးတဲပၠးဘၣ်ဒီးလၢ အံၤတခါန့ၣ် တၢ်တခါအံၤန့ၣ် အဝဲဒၣ် ချီကီၢ်စဲၣ်နီၤ, ချီကီၢ်စဲၣ်န့ၣ် သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤအဝ့ၢ်တဖျၢၣ်ဒီးနီၤ, ခဲလၢာ်န့ၣ် သ့န့ၢ်ဝဲဝ့ၢ်န့ၣ် နွံဖျၢၣ်နီၤ, ပာ်ဖျါဝဲနီၤ, မ့ၢ်ဝဲဒၣ်လၢတၢ်ကစီၣ်ခိၣ်ခိၣ်လၢ်လၢ်နီၤ breaking news မးနီၤ, ချီကီၢ်စဲၣ်နီၤ ဖဲပတူပံၤဝ့ၢ် ပတူပံၤကီၢ်ဆၣ်နီၤ, မတူပံၤကီၢ်ဆၣ်နီၤ ကိးဝဲလၢယ့ၤစွၤအဝ့ၢ်န့ၣ်နီၤ, ချီသုးမုၢ်ဒိၣ်သ့ၣ်တဖၣ်န့ၣ်နီၤ လဲၤထီၣ်သ့န့ၢ်ဝဲဒၣ် တၢ်ကစီၣ်ပာ်ဖျါနီၤ, ချီကီၢ်စဲၣ်တၢ်ပၢဆှၢကရူၢ်ကရၢသ့ၣ်တဖၣ်န့ၣ် သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤအဝ့ၢ်န့ၣ် ခဲလၢာ် အိၣ်ဝဲဒၣ်နွံဝ့ၢ်လံန့ၣ်လီၤ. ချီကီၢ်စဲၣ်နီၤ ဖဲမတူပံၤကီၢ်ဆၣ်အကိပူၤ ယ့ၤစွၤအဝ့ၢ် ချင်းသုးမုၢ်ဒိၣ်သ့ၣ်တဖၣ်အံၤန့ၣ် သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤအဝ့ၢ်သ့ၣ်တဖၣ်န့ၣ် မ့ၢ်လၢ သ့န့ၢ်ဝဲဒၣ်ယ့ၤစွၤအဝ့ၢ်နီၤ, ဝံၤဝဲခဲလၢာ်လံန့ၣ်နီၤ CNA ချီသုးမုၢ်ဒိၣ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤနီၤ. ဖဲမဟါ တနံၤညါ ဖဲတနံၤညါ လါနိၣ်ဝ့ဘၢၣ် 29 သီနီၤ ဂီၤခီဂီၤဆၢကတီၢ်နီၤ ဖဲယ့ၤစွၤအဝ့ၢ်နီၤ ဒုၣ်ဒါသုးမီၤစိရိၤအသုးစခါလၢအိၣ်ဆီလီၤသးန့ၣ်နီၤ CNA ချီသုးမုၢ်ဒိၣ်န့ၣ် အိၣ်ဝဲဒၣ်တဘျုးဖုညါဘၣ်နီၤ, အဝဲဒၣ် CNA အကဲသုးမုၢ်ဒိၣ်ဒီးလၢ CDF နီၤ, CDF စုံဖံ, CDF မတူပံၤ, CDF မရၤ, CDF လူၤတၢ်နီၤ, CDF စုံမံ, CDF အဝဲဒၣ် စ့တၢနီၤ, CDF ထၣ်တလးနီၤ, CDF အဝဲဒၣ်ဟါခါနီၤ ဒီးသုးသ့ၣ်တဖၣ်န့ၣ် ပာ်ဖှိၣ်မၤသကိးလၢနုာ်သ့ဝဲဒၣ်ဒုၣ်ဒါသုးမီၤစိရိၤအဝ့ၢ်တဖျၢၣ်န့ၣ်လီၤနီၤ. ဒီးသ့ဝ့ၢ်ဝံၤလီၤ ဒုၣ်ဒါသုးမီၤစိရိၤအကဘီယူၤဒုးသုးတဖၣ်န့ၣ် ဟဲလီၤခးလီၤတၢ် အိၣ်ဝဲဒၣ်န့ၣ် ချီသုးမုၢ်ဒိၣ်သ့ၣ်တဖၣ်န့ၣ် ဟဲခးလီၤတၢ်အိၣ်စ့ၢ်နီၤ ပှၤသ့ဝဲဝ့ၢ်န့ၣ်လၢ ဝံၤပှၤသ့န့ၢ်ဝဲန့ၣ်လီၤနီၤ. လၢအပူၤကွံာ်နာ်က့န့ၣ် ဖဲချီကီၢ်စဲၣ် အရ့ၣ်ခီဒၣ်နီၤ အဝ့ၢ်နီၤ ဒီးလဲၤလံပံၤနီၤ ယ့ၤစွၤဝ့ၢ် ဝ့ၢ်သၢဝ့ၢ်န့ၣ် ဒီးဝ့ၢ်ခဲလၢာ်န့ၣ် ပှၤသ့န့ၢ်ဝဲအိၣ်န့ၣ် နွံဖျၢၣ်လံန့ၣ် ပာ်ဖျါဝဲဒၣ်န့ၣ်လီၤနီၤ. အဝဲအံၤမ့ၢ်ဝဲဒၣ်လၢ ချီကီၢ်စဲၣ်န့ၣ် သ့န့ၢ်ဒီးဝ့ၢ်တဖျၢၣ်နီၤ. ဒ်ပှၤအဝဲသ့ၣ်န့ၣ် ပှၤမၤဝဲဒၣ် ပှၤသ့ဝ့ၢ်န့ၣ် ဖျၢၣ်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 နီၤ. စခါန့ၣ်တလိၣ်တဲလၢၤဘၣ် စခါန့ၣ် ပာ်ဖျါသ့ဝဲ စခါန့ၣ်ဝ့ၢ်တဘျီဘျီဘျီ ချီဝ့ၢ်န့ၣ်တဒိၣ်ဘၣ်နီၤ. တၢ်ဝဲအိၣ်လၢကဆီခိၣ်လိကျါန့ၣ် တဝ့ၢ်ဖိဆံးဆံးဖိဆံးဆံးဖိ အိၣ်တွဲဃုာ်ဝဲဒၣ်န့ၣ်တဲ ဒုၣ်ဒါသုးမီၤစိရိၤအစခါသ့ၣ်တဖၣ်နီၤ. ကန့ၣ်ချီသုးမုၢ်ဒိၣ်န့ၣ် ပာ်ဖှိၣ်မၤသကိးလဲၤနုာ်လီၤခးဝဲဒၣ်န့ၣ် သ့န့ၢ်ဝဲဝ့ၢ်ဒီး အစခါခဲလၢာ်တဘျီဃီဘျီဃီနီၤ. လၢဝ့ၢ်န့ၣ်သ့ဝဲန့ၢ်နွံဖျၢၣ်န့ၣ် နဆိကမိၣ်ဆံးတသ့မ့ၢ်နီၤ ချီသုးမုၢ်ဒိၣ်န့ၣ် အဝဲသ့ၣ်န့ၣ် ဖီၣ်တၢ်စုကဝဲၤ မ့ၢ်တဲန့ၣ် အပၢၢ်ဆၢတၢ်တယံာ်ဒံးဘၣ် ချီသုးမုၢ်ဒိၣ်န့ၣ် အသးထီၣ်မၤဆူၣ်ထီၣ်ဖဲ တၢ်သ့တၢ်စိကမီၤ ဒုၣ်ဒါသုးမီၤစိရိၤသ့န့ၢ်ဆူၣ်ဝဲတၢ်စိကမီၤဝံၤလီၢ်ခံလီၤနီၤ. ကန့ၣ်အဝဲသ့ၣ်ဟူထီၣ်ဂဲၤထီၣ်ဝဲဒၣ်ခဲအံၤန့ၣ် နဆိကမိၣ်ဆံးန့ၢ်ဝဲလၢအသ့န့ၢ်ဝ့ၢ်နွံဖျၢၣ်နီၤ. ပဝဲဒၣ်တဖျၢၣ်မ့ၢ်သ့န့ၢ်ဝဲဒၣ် လၢပူၤတ့ၢ်န့ၣ် အဝဲဒၣ်ဃိၣ်သၢဖျၢၣ်ဖယါသိစ့ၣ်န့ၣ် ပှၤသ့န့ၢ်ဝဲဒၣ်ကစီၣ်ပာ်ဖျါဝံၤလီၤန့ၣ် ပဒိၣ်စီၤတီဒ်န့ၣ် အဝဲစံၣ်ညီၣ်ဝဲက့ၤန့ၣ်မးနီၤ တဲလီၤဝဲက့ၤ တဲဝဲသ့ဝဲဒၣ် အိၣ်လၢဝဲဒၣ် KNU စုဒုစံးထီၣ်ဖီလာ်လံန့ၣ် သ့န့ၢ်ဝဲလံမး. ဒီးခဲအံၤဒီးမဟါတၢ်ကစီၣ်ပာ်ဖျါဒီး ပှၤလဲၤထီၣ်ခးဒီးဝဲဒၣ်ဝဲဒၣ် ဖယါသိစ့ၣ်အဝ့ၢ်န့ၣ် ပလဲၤဆါခးဒီးသံဝဲ အသုးရ့ၣ်ခိၣ်တဂၤမးနီၤ သုးရ့ၣ်ခိၣ်ခံဂၤ ပာ်ဖျါန့ၣ် ဝ့ၢ်န့ၣ် ပှၤတသ့န့ၢ်နီတဖျၢၣ်ဒံးဘၣ်နီၤ ဝဲဒၣ်လၢကညီကီၢ်စဲၣ်န့ၣ် သ့န့ၢ်ဝဲ ဝ့ၢ်ဖိကဲမးတဲဝဲနီၤ မ့မ့ၢ်လၢဖးအါန့ၣ်တတဲဒံးဘၣ်. ဒ်ခဲအံၤန့ၣ် ကီးတရံးန့ၣ် ဒ်သိးတၢ်ကစီၣ်ပာ်ဖျါန့ၣ် ပကသ့ဝဲကန့ၢ်န့ၣ် အလါလၢ်အိၣ်ဘၣ်နီၤ. သ့ၣ်မ့ၢ်ကီးကရံးတဖျၢၣ်ဧါ, ကၠဲးစ့ကၠံတဖျၢၣ်ဧါ, ကၠိဒိဧါ, ဒီးလၢနတဲဖယါသူစူၤဒီးလၢဝဲဒၣ် မတၤလဲၣ်, အဝဲဒၣ် ရွှေကုက္ကိုသ့ၣ်နၤမ့ၢ်တၢ်ကျါန့ၣ်, ရွှေကုက္ကိုသ့ၣ်န့ၣ် သ့နာ်က့န့ၣ် မုၢ်နံၤခံတၢ်န့ၣ်, တၢ်ကျါန့ၣ် ပယီၤကသ့လၢကစၢ်နၤ, အဝဲသ့ၣ်န့ၣ် ဒ်သိးလၢ အဘၣ်ဘျးဒီး scammer တၢ်ဖံးတၢ်မၤန့ၣ်မ့ၢ်နီၤ, လၢဝဲဒၣ်လီၢ်ကၢ်ဘၣ်န့ၣ် နီၢ်လီၢ်ကၢ်ဝ့ၢ်န့ၣ် ပှၤတကသ့ဝဲန့ၣ် ပကမၤလီၤမၢ်ဝဲဒၣ်တဲ ပှၤလံၣ်အီၤလီအီၤကျိၣ်စ့ တၢ်တၢ်ကျိၣ်တၢ်စ့ကျါန့ၣ်လီၤခါန့ၣ်, တၢ်ကစီၣ်န့ၣ် ယကနၣ် ယကွၢ်တၢ်ကစီၣ်န့ၣ် ယကကနၣ်န့ၣ် ယိၤတၢ်ကစီၣ်က့နီၤ, ဘၣ်န့ၣ် ယိၤန့ၣ်ခါန့ၣ် အဝဲစ့ၣ်ဝံၤစါကီၢ်ပယီၤတၢ်ဂ့ၢ်တၢ်ကျိၤန့ၣ်နီၤ, ပှၤလၢအတဲတၢ်ကစီၣ်သ့ၣ်တဖၣ်န့ၣ်နီၤ, ပဲာ်ထံနီၤဖးဝဲဒၣ်တဲဝဲဒၣ် ကီၢ်ပယီၤတၢ်ကစီၣ်တၢ်ဂ့ၢ်တၢ်ကျိၤန့ၣ် ဖးအါညါခါန့ၣ် ပှၤလၢ အကၢ်မ့ၢ်နီၤ လၢပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် လၢပှၤဃုသ့ၣ်ညါဝဲဒၣ် ထံရူၢ်ကီၢ်သဲးထံဂ့ၢ်ကီၢ်ဂ့ၢ်သ့ၣ်တဖၣ်န့ၣ်, ခါန့ၣ် အဝဲသ့ၣ်န့ၣ် ယိၤန့ၣ် အၢၣ်လီၤသး အၢၣ်လီၤသးမ့ၢ် တဲဝဲလံက့မ့ၢ်, အတၢ်ဒုၣ်ဒါသုးမီၤစိရိၤန့ၣ် ကလီၤပှီၢ်လီၤနီၤ, မ့မ့ၢ်လၢညါန့ၣ် ဒုၣ်ဒါသုးမီၤစိရိၤန့ၣ် တဆိကမိၣ်ဆံးဝဲနီတစဲးဘၣ်တဒၣ်, ခါအံၤန့ၣ် သ့ၣ်ညါဝဲလံကီၢ်အဝဲဒၣ်ဒုၣ်ဒါသုးမီၤစိရိၤန့ၣ် အတၢ်အိၣ်သးန့ၣ် အသုးအကံၢ်အစီန့ၣ် ပၢၢ်တုၤလၢခါဒၣ်လၢကဘီယူၤန့ၣ် အကံၢ်စီတအိၣ်ဘၣ်နီၤ, အိၣ်လၢအဟးလီၤမး ကမၢပှၤကဟဲခးန့ၣ်ဒီး ပှၤတဟဲက့ၤဘၣ်န့ၣ် ပှၤမ့ၢ်ဟဲပှၤပျံၤပှၤသံက့နီၤ, တၢ်ကစၢၢ်ကလိန့ၣ် နခးတၢ်လၢကဘီယူၤန့ၣ် အကီက့နီၤ, အဘၣ်န့ၣ်လဲၣ် တၢ်ဝဲနကဟံးလၢဝဲဒၣ်ဟံး ပတဲန့ၣ်လဲၣ် လၢဝဲဒၣ်ဖံကးန့ၣ်မး ဖံကးန့ၣ် အဝဲဒၣ် လၢတံတိၣ် longitude န့ၣ်မးနီၤ, အတၢ်တီၤန့ၣ် အိၣ်ဝဲ longitude degree ဆံးဆံး အဝဲဒၣ်အအိၣ်လၢန့ၣ် အနၢ်ဘၢၣ်န့ၣ် ဖးထီညါ တမ့ၢ်အိၣ်တဖျၢၣ်ခံဖျၢၣ်ဘၣ်နီၤ, တၢ်လၢတံတိၣ် longitude ပှၤပထိၣ်ဟီၣ်ခိၣ်န့ၣ် တၢ်လီၢ်တတီၤဒီးတတီၤန့ၣ် ဘၣ်တဲဒ်လဲၣ် အဝဲ တၢ်လီၢ်ဖံတတီၤနီၤ ဖံကစၢၢ်ခိၣ်ဖံန့ၣ် ဖံကစၢၢ်လၢ်တစဲးဒီးန့ၣ် အဝဲ အလၢတံတိၣ် longitude န့ၣ် အလွဲသးဖးယံၤက့နီၤ, အကဲပူၤဒုးသး ကန့ၣ်အဃိ အလွဲသးဖးယံၤက့န့ၣ် အဝဲလူၤလၢတံ longitude ဒီး အဝဲခးဘျီဒီး ခးဝဲလၢနၢ်ဘၢၣ်ဒီး နၢ်ဘၢၣ်လဲၤယံၤဒီး အနီၢ်နီၢ်အတၢ်လီၢ်ဘူးသးန့ၣ် ခးဝဲ ခးတၢ်တဘၣ်န့ၣ် တၢ်ဂ့ၢ်ယါန့ၣ် မ့ၢ်ယတၢ်ဆိကမိၣ်ဘၣ် ယတၢ်ဆိကမိၣ်ဘၣ် ယတၢ်သ့ၣ်ညါတဂၤမး တၢ်လၢပှၤခးတၢ်တဘၣ်မး တၢ်ဂ့ၢ်ယါန့ၣ် ကစၢၢ်ကလိမးနီၤ တမ့ၢ်တၢ်ပၢၤခိၣ် မ့ၢ်တၢ်ပၢၤခိၣ်န့ၣ် နခးဘၣ် အဝဲန့ၣ်ခါန့ၣ် တပျံၤဘၣ်နီၤ တၢ်ဝဲဒၣ်အဖံကးတအိၣ်လိၤလီၤမး တၢ်ပၢၤက့ အနၢ်ဘၢၣ်အိၣ်လိၤတၢ်န့ၣ် နယူၤ အနၢ်ဘၢၣ်မ့ၢ်နုာ်လီၤစဲးကွံာ်န့ၣ် နလီၤခီလိၤန့ၣ် နမ့ၢ်ပိၢ်လီၤတဲာ်ဘၣ်တံၤတံၤလီၤ မ့မ့ၢ်တၢ်ကစၢၢ်လိၤန့ၣ် နခးန့ၣ် အဒိနကခးတၢ်လူၢ်ခိၣ်န့ၣ် ကလီၤလၢကီၢ်လၢပူၤတကဲးနီၤ နခးတၢ်ကီၢ်လၢပူၤဒီး ကဟဲလၢကီၢ်လၢပူၤန့ၣ်နပာ်မး အလဲၤသးယါန့ၣ်မးနီၤ အန့ၣ်ပဘၣ်တဲယါန့ၣ် အဝဲဒၣ် ပတူၢ်ဝဲဒၣ်ကဘီယူၤဟဲခးတၢ်န့ၣ် ပတူၢ်ဝဲပ့ၢ်န့ၣ်တၢ်ဂ့ၢ်မးန့ၣ် တဆီကီၢ်စဲၣ်နာ်က့န့ၣ် ကဘီယူၤဟဲခးက့ၤန့ၣ် ပှၤသ့ဝ့ၢ်တဖျၢၣ်န့ၣ် ဟဲခးဘၣ်ဆၣ်နာ်က့န့ၣ် ပှၤတူၢ်ကဲမးနီၤ ကရံၣ်နံၤကီၢ်စဲၣ်န့ၣ် ဟဲခးကံကဲန့ၣ် ခးကဘီယူၤအါကတၢၢ်ဝဲဒၣ်ဖဲအဝဲဒၣ် ကရံၣ်နံၤကီၢ်စဲၣ်န့ၣ် ခးဝဲဘျီလၢကထိလံတၢ်ကစီၣ်ပာ်ဖျါန့ၣ်နီၤ ဘၣ်ဆၣ်န့ၣ် ပှၤတူၢ်ကဲန့ၣ် ပှၤကထီၣ်သ့ဝဲကရံၣ်နံၤ အဝ့ၢ်ခိၣ်လၢ လွဲၢ်ကီၢ်န့ၣ် ပှၤကထီၣ်သ့ဝဲလၢန့ၣ်နီၤဆိဒံးနီၤ အဝဲန့ၣ် ဘၣ်တဲလဲၣ် ပတဲလၢပဝဲပှၤဃူပှၤဖိးတပှၤမၤတၢ်မၤလဲၤကန့ၣ် ဘၣ်တဲကမးနီၤ နဝဲဒၣ်နာ်က့န့ၣ် ဖဲအကြၢးနာ်က့န့ၣ် ဘၣ်တဲလၢဃုကမးနီၤ ခါအံၤန့ၣ် ဒ်သိးတၢ်ကစီၣ်ပာ်ဖျါ ယကွၢ်ဝဲဒ်ဖးသီခါ အလဲလီၤတၢ်နီၤ တဲလဲၣ်မး ခါအံၤန့ၣ် သုးခိၣ်အဲၣ်စ့ဝါန့ၣ် လိၣ်ဘၣ်ဝဲဒၣ် drone မး ပှ့ၤတဘ့ၣ်လံမး တၢ်မၤ အဝဲဒၣ်စ့တၢ်မၤစၢၤန့ၣ်န့ၣ် ပှ့ၤန့ၢ်တဘ့ၣ်ဒီး ပှ့ၤန့ၢ်တဘ့ၣ်န့ၣ် 40000 ဆၣ်န့ၣ် 409,000 မ့ၢ် 409,000 နီၤ 500,000 တထီၣ်ဘးဝဲဒၣ်န့ၣ် မ့ၢ်ကပှ့ၤဒီးဝဲတဘ့ၣ်န့ၣ် တၢ်ထီၣ်ဘးဆၣ်လဲၣ် ကဘၣ်ခံကလီၢ်ဘျဲၣ်ဃီမးန့ၣ် drone န့ၣ် ဖဲဒၣ်ကဘၣ်မ့ၢ်လၢ အယူၤလၢမုၢ်နၤခီမးနီၤ ကဘၣ်ဟးကွၢ်တၢ်လၢမုၢ်နၤခီ လိၤကီဝဲတမ့ၢ်လၢ drone လၢဟးတခးတၢ်ဘၣ်နီၤ drone လၢဟး လူၤကွၢ်တၢ်မးနီၤ ထီၣ်လီၤယံမးနီၤ အဝဲဒၣ် နဘၣ်ကွၢ်သ့ၣ်ညါတၢ်မး ဒုၣ်ဒါသုးမီၤစိရိၤထီၣ်က့ၤမုၢ်နၤခီန့ၣ် နဘၣ်ကွၢ်မုၢ်နၤခီန့ၣ် ဘၣ်မ့ၢ်လၢမုၢ်နၤခီယူၤဝဲလၢ မၤဘလူ မၤဘလူကွၢ်လၢမုၢ်နၤခီမးနီၤ မ့ၢ်မုၢ်ဆါခီဒီး မၤဘလူမုၢ်ဆါခီဒီး အပှ့ၤဘၣ်ဝဲကဲမးနီၤ မ့ၢ် drone န့ၣ် ယဆိကမိၣ်န့ၣ် drone န့ၣ် အပှ့ၤန့ၣ်ကဒ်သိး အပှ့ၤကဒိၣ်လၢဝဲဒၣ်တဲအမၤဘလူတခါန့ၣ် အတီၣ်ဖျါဝဲလံနီၤ ကန့ၣ်အဃိဒီး မိၢ်ပၢ်သရၣ်သမါ လၢ သူၣ်အိၣ်သးအိၣ်ဝဲဒၣ်သုးခိၣ်အဲၣ်စ့ဝါ အတၢ်ဟူးတၢ်ဂဲၤနီၤ ခ့ယုၢ်သုးကျိၤန့ၣ်ဒီး အတၢ်လိၣ်ဘၣ်န့ၣ်ဒီး ပှၤလၢမၤစၢၤန့ၢ်သ့ၣ်တဖၣ်န့ၣ် မၤစၢၤဘၣ်လၢတက့ၢ်နီၤ အဝဲဒၣ်လိၣ်ဘၣ်ဝဲဒီးခဲအံၤန့ၣ် တဲဝဲဒၣ် drone လၢကယူၤမုၢ်နၤခီမးနီၤ နာ်က့အစ့န့ၣ် အိၣ်တ့ၢ်ဒ်တဲဝဲပာ်ဖျါန့ၣ် 708,000 အိၣ်လၢန့ၣ်ဒံး ဒီးမ့ၢ်တၢ်ခံကလီၢ်ဘျဲၣ်န့ၣ် လိၣ်ဘၣ်တကလီၢ်ဘျဲၣ်မးနီၤ ပှၤခံကလီၢ်မးနီၤ အဝဲဒၣ်လိၣ်ဘၣ်ဒ်ဝဲက့န့ၣ် ခံကလီၢ်မး မ့ၢ်ခံကလီၢ်န့ၣ် ပတၢ်မ့ၢ်န့ၣ် ကပှ့ၤဒီးဝဲ drone လၢယူၤမုၢ်နၤခီဒီး မၤဝဲဒုၣ်ဒါသုးမီၤစိရိၤတၢ်ဟူးတၢ်ဂဲၤဒီး အတၢ်ကဘၣ်ကီယံမးနီၤ အတၢ်မၤလဲၣ်မးနီၤ အဝဲဒၣ်သုးခိၣ်အဲၣ်စ့ဝါဒီးသုးပာ်ဖှိၣ်န့ၣ်တဖၣ်န့ၣ် သုးပာ်ဖှိၣ်န့ၣ် တမ့ၢ်ထဲဝဲဒၣ်အန့ၣ်ဘၣ်နီၤ သုးခိၣ် အဝဲဒၣ် ကိးလၢသုးခိၣ်န့ၣ်ကဘၣ်ယၤန့ၣ် တၢ်ဟူးဂဲၤဝဲမုၢ်နီၢ်ယံနီၤ ဖးသီခါနီၤ ဖးသီခါန့ၣ် ကဟ့ၣ်လီၤအသးမးနီၤ မၤဟ့ၣ်လီၤအသးထံကီၢ်ပှၤကလုာ် ဒီး လဲၤဒီးလီၤဒီးလၢပထံၣ်ဘၣ်လၢအမါဒီးတဲဒၣ်ယံၤ နာ်က့တၢ်တခါန့ၣ် ပဆိကမိၣ်လၢ ပယီၤတဲဝဲသဘီနုာ်နီၤ အဝဲအိၣ်ယံၤယါလီၤ ပဆိကမိၣ်ဘၣ် ပဆိကမိၣ်သးလၢ ပှၤမၤတၢ်လၢထံကီၢ်ပှၤကလုာ်အဂီၢ် ပှၤဟ့ၣ်လီၤပသးဘၣ်ဂၤန့ၣ် တမၤသးယါန့ၣ်ဘၣ်နီၤ မ့ၢ်မၤသးယါန့ၣ်န့ၣ် အဝဲဒၣ် အတၢ်မၤတလဲၤဘၣ်နီၤ ယဆိကမိၣ်ယဲ ယတထံၣ်လၢအကမၣ်ဘၣ်မးနီၤ နာ်က့ပှၤအါဂၤန့ၣ် ပှၤကတဲမးနီၤ အဝဲဒၣ် တၢ်န့ၣ်အဃိန့ၣ် ပာ်ဖျါဝဲဒၣ်လၢတၢ်မၤဝဲသ့ၣ်မၤသကိးန့ၣ် ခဲအံၤန့ၣ် အိၣ်ဝဲဒၣ်ခဲလၢာ်မးနီၤ. သုးပာ်ဖှိၣ်န့ၣ် ဘၣ်တဲလၢ KTLA မးနီၤ, ခ့ယုၢ်အသုးကျိၤနီၤ, လီၤယၢ်ဘဲထၣ် လီၤယၢ်သုးကျိၤ, ဒီးအဝဲ KNLA မး KNLA ဖဲန့ၣ် အဝဲသုးရ့ၣ် 18 သုးရ့ၣ် 16 သုးရ့ၣ် 27 တၢ်ဒိးန့ၣ် သုးရ့ၣ် 27 ဘၣ်လဲၤတတုၤဘၣ်န့ၣ် သုးရ့ၣ် 27 န့ၣ် အိၣ်လၢ ထးခီတစဲးနီၤ လၢအဝဲဒၣ်မတဲန့ၣ် အဝဲဒၣ်ဖုကၠီၤသဲၣ်နီၤ ဖုကၠီၤသဲၣ်ဟူးဂဲၤဖဲန့ၣ် အဝဲဒၣ်ဘီၣ်သူၣ်ဘီၣ်သုးကျိၤဒီး နလဲၤ သုးခိၣ်ဒးဘီသုးကျိၤနီၤ အဝဲဒၣ် Cobra သုးကျိၤ အဟူးဂဲၤလၢထးတတီၤဃီနီၤ မ့မ့ၢ်သုးက့ၣ်သ့ဝါန့ၣ် ကွဲးဖျါန့ၣ် အိၣ်ဝဲလၢသုးရ့ၣ် 18 နီၤ သုးရ့ၣ် 16 KNLA နီၤ KNDO ဒီးအိၣ်ဝဲဒၣ် သုးခိၣ်အဲၣ်မြထူနီၤ လၢအခ့အပှၤသ့ၣ်တဖၣ်ဟူးဂဲၤမၤပာ်ဖှိၣ်မၤသကိးတကးဒံးဘၣ် အတဲဖျါန့ၣ် တဲဖျါဝဲဘူးမးနီၤ ပၣ်ဃုာ်ဒီး DKBA မးနီၤ DKBA န့ၣ် လၢညါ ဘိအ့ဝါ ဘိစီဝါ ဘိကျါန့ၣ်မးနီၤ ဘိ မတၤလဲၣ် ပတဲလၢ ဘိစတံ ဘိစတံမ့ၢ်ဘၣ်နီၤ အိၣ်တဂၤန့ၣ် သုးခိၣ်ၡ့ဝါနီၤ ပာ်ဖှိၣ်မၤသကိးဖဲန့ၣ်နီၤ မ့ၢ်တၢ်ကစီၣ်လၢမုာ်နီၤ နပမၤသကိးမ့ၢ်ဃူထဲလံန့ၣ် ပှၤဝဲပှၤမ့ၢ်န့ၢ်တၢ်သဘျ့ဝဲ ဘၣ်န့ၢ်ယဲနီၤ ဘၣ်တဲယဲန့ၣ်မးနီၤ ပှၤဝဲပှၤန့ၢ်တၢ်သဘျ့ဝဲန့ၢ်ဘၣ်ဒီး အိၣ်တ့ၢ်လီၤ အိၣ်တီၢ်လီၤတဲာ်ဒီး မၤကဲဝဲလဲၣ်နီၤ ပှၤပၢၢ်ဆၢတၢ်ဆိကတၢၢ်နီၤ ပှၤပၢၢ်ဆၢတၢ်ဆိကတၢၢ်လၢအဝဲဒၣ်ကီၢ်ပယီၤပူၤန့ၣ် စးထီၣ်လၢအဝဲဒၣ်အ့စ့ၣ်တၢ်ဒုးဝံၤန့ၣ် ဖီၣ်တၢ်စုကဝဲၤဒီး ပှၤခးဝဲလၢန့ၣ်ကၠိဒီး စီၤဘၣ်အူကၠံဒီး ကဟ့ၣ်လီၤအသးန့ၣ်နီၤ အကကဲပှၤကဲဒိၣ်ဖိတဂၤဒီး ထိထီၣ်ကၠိလၢ ထံကီၢ်ကမီကဘီယူၤနၤသ့နီၤ အဝဲဟ့ၣ်လီၤအသးသမူလၢ အထံကီၢ်ဒီးပှၤကလုာ်မးနီၤ ကအဲၣ်ဒိးကဲထီၣ်ဝဲဒၣ် ကီၢ်သူလ့ၤမးနီၤ ကန့ၣ်အဃိန့ၣ် ခဲအံၤဒီး ပှၤဟံးထီၣ်ဖီၣ်ထီၣ်မၤတၢ်ခဲအံၤန့ၣ် မၤဝဲလဲၤဝဲလၢစီၤဘၣ်အူတၢ်လဲၤကျဲန့ၣ် ပကဘၣ်မၤသကိးမးနီၤ ပဘၣ်ဟ့ၣ်ဂံၢ်ဘါမၤသကိး ပသုတအ့ၣ်လိာ်ဆိးက့လိာ်သးအိၣ်လၢတၢ် တဂၤတဂၤတၢ် ဆီၣ်ဘံၣ်ဆီၣ်ဘၢလိာ်သးရ့မး အဲၣ်ဒိးတဲပၠးကနီၤ ဒီးတၢ်ကစီၣ်ခဲလၢာ်န့ၣ်အိၣ်ပှဲၤလၢန့ၣ် စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီးမၤန့ၢ်အီၣ်ကဲ ပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.